ဒီပုၢ်ဒီဝဲၢ်သ့ၣ်တဖၣ်နီၤ, တနံၤညါအံၤ အဝဲဒၣ်ယဟဲပၢၢ်ထီၣ်စဲခံတစဲးဖိ လၢမုၢ်နၤခီ လၢယိၤကီၢ်တခါအံၤကဖးဖီမုၢ်လီၤ. အဝဲဒၣ်ယဟံးန့ၢ်တၢ်ကစီၣ်တခါလၢ Manager Online နီၤ, အဝဲကွဲးလီၤဝဲတၢ်ကစီၣ်တခါအံၤဖဲတနံၤညါအံၤလီၤ. ဖဲ 22 5 2021 ဖဲဟါခီလီၤ 6 နၣ်ရံၣ် 46 ပနံးနီၤ, ခီပညီန့ၣ် ဘူးထီၣ်ဝဲဒၣ်လၢ 7 နၣ်ရံၣ် တၢ်ကစီၣ်ခိၣ်တီန့ၣ်လၢယိၤကျိာ်တဲဝဲဒၣ်လၢ กองกำลังติดอาวุธคะฉิ่น เปิดฉากโจมตีฐานทหารพม่า รุกคืบเข้าพื้นที่เขตสะกาย တဲဝဲဒၣ်လၢကခ့ၣ်အသုးသ့ၣ်တဖၣ်န့ၣ် ခးဝဲဒၣ်ပယီၤသုးကလၢၤအတၢ်လီၢ် ဝံၤဘျီန့ၣ် အသုးဝဲသ့ၣ်တဖၣ်န့ၣ် ဟဲဃီၤဝဲဒၣ် ဆူတၢ်လီၢ်ပကိးဝဲဒၣ်လၢ စကဲအတၢ်ပၢန့ၣ်လီၤ. ယဆိကမိၣ်လၢပှၤလၢမ့ၢ်အိၣ်လၢဝဲဒၣ်လၢကီၢ်ပယီၤသ့ၣ်တဖၣ် အဝဲကသ့ၣ်ညါ ဘၣ်ထွဲဘၣ်ဃးဒီးတၢ်လီၢ်တၢ်ကျဲသ့ၣ်တဖၣ်အံၤန့ၣ်လီၤ. မ့မ့ၢ်ယဲဒၣ်ဒုးဝံသးစူၤလီၤ. ယတသ့ၣ်ညါဘၣ် တၢ်ကစီၣ်ကွဲးဝဲဒၣ်ဒ်လဲၣ် ဒီးယဒုးသ့ၣ်ညါတမူတကိးသ့ၣ်တဖၣ်ဒ်န့ၣ်န့ၣ်လီၤ. တၢ်ကစီၣ်န့ၣ် Reuters န့ၣ် အဝဲဒၣ်ကွဲးလီၤဝဲဒၣ်ဒ်အံၤ, ခီပညီ Manager Online န့ၣ် လဲၤဟံးန့ၢ်ဝဲဒၣ်လၢ Reuters အတၢ်ကစီၣ်တဘျီကဒီး တဲဝဲဒၣ်လၢ กองกำลังของกองทัพเอกราชคะฉิ่น KIA หนึ่งในชนกลุ่มน้อยชาติพันธุ์ที่ต่อต้านการรัฐประหารของพม่า เข้าโจมตีฐานที่ม่านทหารในเมืองคำตี่ တဲဝဲဒၣ်လၢကခ့ၣ်အသုးန့ၣ် မ့ၢ်ဝဲဒၣ်ကလုာ်ဒူၣ်တဖု လၢအဝဲဒၣ်ခးဝဲဒၣ်ပယီၤ ဒီးထီဒါဝဲဒၣ်ပယီၤတၢ်ဟံးဆူၣ်တၢ်စိတၢ်ကမီၤသ့ၣ်တဖၣ်, ဒီးအသုးဝဲသ့ၣ်တဖၣ်အံၤန့ၣ် လဲၤနုာ်လီၤခးဝဲဒၣ်ပယီၤသုးကလၢၤတၢ်လီၢ်တတီၤလၢဝ့ၢ်န့ၣ် ပကိးဝဲဒၣ်လၢခမ်တံၣ်အတၢ်လီၢ်, အကဲဝဲဒၣ်ဝ့ၢ်တဖျၢၣ်န့ၣ် အိၣ်စ့ၢ်ကီးဒီးပှၤခူၣ်လၢလါသ့ၣ်တဖၣ်န့ၣ် အိၣ်ရးမးန့ၣ်လီၤ. အဝဲန့ၣ်တၢ်ကစီၣ်ပာ်ဖျါထီၣ်ဝဲဒၣ် ကွဲးဝဲဒၣ်ဒ်အံၤ တဲဝဲဒၣ်လၢ တၢ်နုာ်လီၤခးဝဲဒၣ် ပယီၤအသုးကလၢၤတဘျီညါအံၤန့ၣ် မ့ၢ်တၢ်လီၢ်လၢအသီ, အခီပညီန့ၣ် ယဆိကမိၣ်သးအတၢ်န့ၣ် ကအိၣ်လၢကခ့ၣ်ကီၢ်စဲၣ်အချၢလံ ယဆိကမိၣ်ကန့ၣ်နီၤ ကွဲးဝဲဒၣ်န့ၣ် အသီၣ်ဘၣ်ယၤဒ်န့ၣ်, အခီပညီန့ၣ် ကခ့ၣ်န့ၣ် တဟူးဂဲၤလၢအကစၢ်ကီၢ်စဲၣ်ပူၤလၢၤဘၣ်, ခဲခါအံၤန့ၣ်ဒီး ဟးထီၣ်လၢတၢ်ချၢလံ ယကန့ၣ်မ့ၢ်နီၤ, အဝဲယိၤကွဲးဝဲဒၣ် การโจมตีดังกล่าวนับเป็นการรุกคืบเข้าไปในดินแดนใหม่ของ KIA ในช่วงเวลาที่พม่าตกอยู่ในความวุ่นวาย အဝဲဒၣ်နုာ်လီၤအဝဲဒၣ်တၢ်လီၢ်လၢအသီသ့ၣ်တဖၣ် ဖဲကီၢ်ပယီၤပူၤန့ၣ် တဲဝဲဒၣ် တၢ်သဘံၣ်ဘုၣ်သ့ၣ်တဖၣ်ကဲထီၣ်ဝဲဒၣ်ဝံၤအလီၢ်ခံ စးထီၣ်ဝဲဒၣ်လၢပှၤဟံးဆူၣ်ဝဲဒၣ်ဒီး အောင်ဆန်းစုကြည် အတၢ်စိတၢ်ကမီၤဝံၤအလီၢ်ခံ ဖဲန့ၣ်အခါန့ၣ်ဒီး ပကတဲတ့ၢ်မး တဲဝဲဒၣ်လၢ democracy လၢကီၢ်ပယီၤအပူၤန့ၣ် ဘၣ်ပတုာ်ဃာ်အသးတဘျီကဒီးန့ၣ်လီၤ. ဝဲဒၣ်ကခ့ၣ်အသုးသ့ၣ်တဖၣ်န့ၣ် နုာ်လီၤခးဝဲဒၣ်ပယီၤအတၢ်လီၢ်ဖဲဝ့ၢ်ခမ်တံၣ် လၢစကဲအတၢ်ပၢဖဲတနံၤညါအံၤလီၤ. ဖဲမုၢ်ဃုနံၤအံၤလီၤ. အဝဲဒၣ်တၢ်ကစီၣ်လၢအပာ်ဖျါထီၣ်ဝဲဒၣ် တၢ်ဂ့ၢ်တၢ်ကျိၤတခါအံၤန့ၣ် ဒ်အမ့ၢ်ဝဲဒၣ် Irrawaddy အတၢ်ကစီၣ် ဒီး Mizzima အတၢ်ကစီၣ် အဝဲဒၣ်ပာ်ဖျါထီၣ်ဝဲဒၣ်လၢ social media အပူၤ ဒီးဒုးထံၣ်ပှၤလၢတၢ်ဂီၤတဲဝဲဒၣ် တၢ်ဂီၤန့ၣ်လၢတၢ်ကဲၤထီၣ်ခံသူ ဖဲအဝဲဒၣ်တၢ်လီၢ်လၢကခ့ၣ်လဲၤခးဝဲဒၣ်အလီၢ်န့ၣ်လီၤ. အဃိသတးဒီးန့ၣ်ဒီး မ့မ့ၢ်လၢ အဝဲဒၣ်တၢ်ဘၣ်ဒိဘၣ်ထံးခီန့ၣ်ဒီး ပတနၢ်ဟူဝဲဒၣ်လၢတၢ်ကစီၣ်သ့ၣ်တဖၣ်န့ၣ် ပာ်ဖျါဝဲဒၣ်ဘၣ်. မ့မ့ၢ်လၢကခ့ၣ်အပှၤကတိၤတၢ်ပၢပာ်ဖျါထီၣ်ဝဲဒၣ်ဒီး Reuters န့ၣ် တဲဝဲဒၣ်လၢပသ့ၣ်ညါလီၤ. အဝဲဒၣ်ပသ့ၣ်ညါလီၤတံၢ်လီၤလၢတၢ်လီၢ်တတီၤန့ၣ် လၢပလဲၤဝဲနုာ်လီၤခးန့ၣ် မ့ၢ်ဝဲဒၣ်ပပှၤလီၤ. မ့ၢ်ပပှၤလီၤလၢလဲၤဝဲနုာ်လီၤခးဝဲဒၣ်န့ၣ် ဘၣ်ဆၣ်နာ်က့ဒီးန့ၣ်ဒီး တဲဝဲဒၣ်လၢတဟ့ၣ်ဝဲဒၣ် တၢ်ကစီၣ်လၢအလီၤတံၢ်လီၤဆဲးဆူ Reuters လၢကဲၣ်ဆိးဘၣ် ဒီး Reuters သနာ်က့ အဝဲဂုာ်ကျဲးစၢး contact ဝဲဒၣ်လၢပယီၤသုးတကပၤစ့ၢ်ကီး ဘၣ်ဆၣ်သနာ်က့ဒီးန့ၣ်ဒီး အဝဲဒၣ်ဆဲးကျိးဝဲဒၣ်တန့ၢ်ဘၣ်, ဆဲးကျိးဝဲဒၣ်လၢပယီၤတကပၤတန့ၢ်ဘၣ်န့ၣ်လီၤ. ဒီးတဲဝဲဒၣ်လၢတၢ်ခးလိာ်သးန့ၣ် ကဲထီၣ်ဝဲဒၣ်အသးကွ့ၢ်ကွ့ၢ်န့ၣ်လီၤ. ဒီးပနၢ်ဟူဝဲကျိသီၣ် အဝဲန့ၣ် Mizzima အတၢ်ကစီၣ်ပာ်ဖျါထီၣ်ဝဲဒၣ်လၢသဝီဖိတဂၤ ကတိၤဖျါထီၣ်ဝဲဒၣ်န့ၣ်လီၤ. အခီပညီသဝီဖိတဂၤန့ၣ် တဲဝဲဒၣ်လၢပထံၣ် တၢ်ခးလိာ်သးန့ၣ်ကဲထီၣ် ဒီးကျိန့ၣ်သီၣ်ဝဲဒၣ်ထီဘိတဘိယူၢ်ဃီလီၤ. တဲဖျါထီၣ်ဝဲဒၣ်ဒ်န့ၣ် ဝံၤဘျီန့ၣ် အဝဲဒၣ်တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်လၢတၢ်လီၢ် လၢကခ့ၣ်သုးလဲၤဝဲလီၤခးဝဲဒၣ်ပယီၤ အသုးသ့ၣ်တဖၣ်န့ၣ် တၢ်လီၢ်န့ၣ် အဘူးလိာ်သးဒီးပှၤခူၣ်လၢခူၣ်ထးခူၣ်လ့သ့ၣ်တဖၣ်န့ၣ်အလီၢ်နီၤ. ဒီးတၢ်လီၢ်ဝဲန့ၣ် ပှၤလၢအဘျၢလီၤကျိၣ်စ့န့ၣ် မ့ၢ်ဝဲဒၣ် ကိးဝဲဒၣ် company န့ၣ် Myanmar Economic Holding နီၤ. တၢ်လၢ company Myanmar Economic Holding န့ၣ် ပှၤလၢအကဲ company အကစၢ်န့ၣ် မ့ၢ်ဒၣ်ပယီၤသုးနီၤ ပှၤလၢအဒိၣ်ကျိၣ်ဒိၣ်စ့သ့ၣ်တဖၣ်န့ၣ်လီၤ. အဃိသတးန့ၣ် ကချ့ၣ်လဲၤယါဝဲဒၣ်နီၤ ဒ်သိးဒီးပကတဲတ့ၢ်မးလၢကမၤဟးဂီၤကွံာ်ဝဲဒၣ် အမုၢ်ကျိၤဝဲၤကွာ်တခါအံၤနီၤ. အခီပညီန့ၣ် တုၤမ့ၢ်လၢနမၤဟးဂီၤကွံာ်တၢ်ခူၣ်လၢလါအလီၢ်ဘျီန့ၣ် ပယီၤသုးသ့ၣ်တဖၣ်အတၢ်ဟဲနုာ်န့ၣ် အကျဲကလီၤစှၤဖးဒိၣ်ညါ. ဘၣ်မနုၤအဃိသတး တနံၣ်တနံၣ်န့ၣ် ပယီၤန့ၣ် ဆါဟးထီၣ်ဝဲဒၣ်လၢလါသ့ၣ်တဖၣ်န့ၣ် တစှၤဘၣ်နီၤ. န့ၢ်ကျိၣ်န့ၢ်စ့ဒီဒူၣ်ညါနီၤ. ယဆိကမိၣ်သးမျးကယၤ ကဘၣ်လၢအဆံညါသ့နီၤ လၢကီၢ်ပယီၤဒီဘ့ၣ်အတၢ်ဟဲနုာ်န့ၣ်နီၤ ထဲအလၢလါတခါန့ၣ်. အဃိသတးဒီးကချ့ၣ်မၤတၢ်တခါဒီး ယကဲးက့လီၤ ဘၣ်ယသူၣ်ဘၣ်ယသးဂ့ၤမးနီၤ ကဲဝဲဒၣ်တၢ်ဒီၣ်တဲာ်ကွံာ်ဝဲဒၣ်စုခီၣ်တခါကဒီးနီၤ. ဖဲအပူၤကွံာ်ယတဲလံနီၤ သုးဝဲသ့ၣ်တဖၣ်န့ၣ် လဲၤခး ကဲထီၣ်ဝဲဒၣ်ပယီၤအသုးနီၤ အကါတီသိသ့ၣ်တဖၣ်န့ၣ် လၢကသူဝဲဒၣ်လၢသုးအတၢ်စံၣ်ထီၣ်စံၣ်လီၤအဂီၢ်န့ၣ် အသုးဝဲလဲၤခး ကဲထီၣ်ကွံာ်ဝဲဒၣ်နီၤ မၤဝဲဒၣ်ဒ်န့ၣ်နီၤ ထီဘိထီဘိန့ၣ်လီၤ. ဘၣ်ဆၣ်နာ်က့ဒီးတဲဝဲဒၣ်လၢ စးထီၣ်မးလၢအဝဲ တၢ်ဟံးဆူၣ်တၢ်စိတၢ်ကမီၤဝံၤအလီၢ်ခံ နီၤ တၢ်သဘံၣ်ဘုၣ်ကဲထီၣ်လၢပယီၤသုးဒီး KIA သ့ၣ်တဖၣ်အဘၢၣ်စၢၤန့ၣ် ဆူၣ်ထီၣ်ဆူၣ်ထီၣ်ဝဲဒၣ်ရုၢ်ရုၢ်န့ၣ်လီၤ. ဘၣ်မနုၤအဃိသတးလဲၣ် ကချ့ၣ်သနာ်က့ တဲဝဲဒၣ်မ့ၢ်ကလုာ်ဒူၣ်တဒူၣ်လၢအသုးဝဲသ့ၣ်တဖၣ်ဃ့ထီၣ်တၢ်ပၢလီၤနီၢ်ကစၢ်အသး နီၤ ဒီးအသုးဝဲသ့ၣ်တဖၣ်န့ၣ် ဂဲၤလိာ်ဒီးဒုးလိာ်သးဒီးပယီၤသုးန့ၣ် အါန့ၢ်အနံၣ် 60 လံစ့ၢ်ကီးန့ၣ်လီၤ. တဲဝဲဒၣ်ဒ်န့ၣ် နီၤ အဃိသတးဒီးန့ၣ်ဒီးကချ့ၣ်န့ၣ် တဲဖျါထီၣ်ဝဲဒၣ်လိၤလိၤလီၤလၢအသုးဝဲသ့ၣ်တဖၣ်န့ၣ် နီၤ ဆီၣ်တခူဝဲဒၣ် ပှၤလၢအထီဒါပယီၤသုးမီၤစိရိၤသ့ၣ်တဖၣ်န့ၣ်လီၤ. ဝံၤဘျီန့ၣ် မ့ၢ်စံမး အတၢ်ကစီၣ်နီၤ ပာ်ဖျါထီၣ်ဝဲဒၣ်လၢပယီၤသုးသနာ်က့ နီၤ သူဝဲဒၣ်ကဘီယူၤဒုးသုးသ့ၣ်တဖၣ်န့ၣ် ခးလီၤဝဲဒၣ် KIA နီၤ ဖဲဝ့ၢ်ခၣ်တံၣ် ခီပညီ တတီၤဃီလၢအဝဲ တတီၤဃီလၢ ကချ့ၣ်လဲၤခးအီၤဖဲမကၢၢ်န့ၣ်လီၤ. နီၤ ခီပညီဘူးလိာ်သးဒီးလၢလါပှၤခူၣ်လၢလါအလီၢ်န့ၣ် ပယီၤသုးသနာ်က့ တဲဝဲဒၣ်သူဝဲဒၣ်ကဘီယူၤန့ၣ် ခးလီၤဝဲဒၣ် KIA သ့ၣ်တဖၣ်န့ၣ် အသုးတဲဝဲဒၣ် နီၤ အသုးအဃိသတးဒီးန့ၣ် တဲဝဲဒၣ်ဒ်အံၤနီၤ တၢ်လီၢ်လၢအသုးဝဲသ့ၣ်တဖၣ်ခးလိာ်သးန့ၣ် ကၠီၤကၠိဒီးကီၤလၤသူကီၢ် India အကီၢ်န့ၣ် ထဲအကံလိ 50 န့ၣ်လီၤ. အခီပညီကချ့ၣ်သ့ၣ်တဖၣ်န့ၣ် အဝဲဟူးဂဲၤ နုာ်လီၤနုာ်လီၤ ယီၤထီၣ်ယီၤထီၣ်ရုၢ်ရုၢ်လီၤ. အဃိသတးဒီးန့ၣ်ဒီး တလိၣ်တဲလၢအဝဲအိၣ်ခိးဒီသဒၢလီၤက့ၤအကစၢ် တၢ်လီၢ်တၢ်ကျဲတမ့ၢ်ဘၣ်. ပယီၤဟဲခးအိၣ်ခိးအိၣ်ခိးလီၤခိၣ်ယဲန့ၣ်တမ့ၢ်ဘၣ်. အသုးဝဲသ့ၣ်တဖၣ်န့ၣ် တခိးပယီၤဟဲခးဘၣ်, လဲၤခးဆိပယီၤကန့ၣ်ဃီ. ဝံၤဘျီန့ၣ်ဒီး တဲဝဲဒၣ်လၢ ဖဲအပူၤကွံာ် လၢအနွံအတီၢ်ပူၤန့ၣ် ပယီၤန့ၣ်ဒီး ပကတဲတ့ၢ်မးခးလီၤဝဲဒၣ်ကချ့ၣ် တၢ်သဘျ့သုးမုၢ်ဒိၣ်သ့ၣ်တဖၣ် ဝံၤဘျီန့ၣ်ဒီး တဲဝဲဒၣ်တၢ်ဘၣ်သဂၢၢ်လိာ်သးခးလိာ်သးဒီးကလုာ်ဒူၣ်လၢအဂုၤအဂၤသ့ၣ်တဖၣ်န့ၣ် လၢတၢ်လီၢ်အါတီၤန့ၣ်လီၤ. တၢ်ကစီၣ်န့ၣ် ကွဲးဖျါထီၣ်ဝဲဒၣ်ဒ်န့ၣ် အခီပညီပယီၤန့ၣ် အိးထီၣ်တၢ်ဒုးအမဲာ်သၣ်န့ၣ် လၢတၢ်လီၢ်အါတီၤ ဒီးခါခါအံၤပထံၣ်ဘၣ်လၢကရံၣ်နံၤ အသုဝဲသ့ၣ်တဖၣ်သနာ်က့ ဘၣ်ကိၢ်ဘၣ်ဂီၤဒိၣ်မးစ့ၢ်ကီး လၢပယီၤသုးသ့ၣ်တဖၣ်န့ၣ် လဲၤခးအသုဝဲစ့ၢ်ကီး ဒီးယဆိကမိၣ်သးလၢလီၤဂာ်ဘၣ်ယဟဲထီၣ်စံၣ်န့ၣ်ဒုး လၢသုးက့ယဲၢ်တကပၤန့ၣ် ဘၣ်ယၤကပာ်ဘၣ်ယၤစ့ၢ်ကီးနီၤ ကရံၣ်နံၤန့ၣ်. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် ပယီၤသုးသ့ၣ်တဖၣ်န့ၣ် အတၢ်ဟူးတၢ်ဂဲၤ ဝံၤဘျီန့ၣ်ဒီး ပကတဲတ့ၢ်မးစးထီၣ်လၢဝဲဒၣ် သုးသ့ၣ်တဖၣ်န့ၣ် ဟံးဆူၣ်တၢ်စိတၢ်ကမီၤဝံၤအလီၢ်ခံန့ၣ် ခးသံကွံာ်ဝဲဒၣ်ပှၤဝ့ၢ်ဖိပှၤသဝီဖိသ့ၣ်တဖၣ်န့ၣ် 812 ဂၤလံ. အဝဲန့ၣ်ပှၤလၢအမၤစၢၤ ပှၤလၢအလီၤဘၣ်တၢ်ကီတၢ်ခဲသ့ၣ်တဖၣ်ပာ်ဖျါထီၣ်ဝဲဒၣ် ဘၣ်ဆၣ်သနာ်က့ ပယီၤသုးတဲဝဲဒၣ်လၢအတတုၤဘၣ် 812 ဂၤန့ၣ်တအိၣ်ဘၣ်. အသံန့ၣ် ဒၣ်တၢ်ထဲ 24 ဂၤလီၤ တဲဝဲဒၣ် 24 ဂၤဒီး 800 ဘျဲၣ်ဒုးတၢ်ပှၤလဲၤလၢပူၤတဂၤ လၢချၢတဂၤ လၢမုၢ်တဂၤ လၢဆၣ်တဂၤ လဲၤကျးဒၣ်လီၤ အဝဲပာ်ဖျါထီၣ်ဝဲဒၣ်ဒ်န့ၣ် ပယီၤသုးန့ၣ်မ့ၢ်နီၤ. အဃိသတးဒီးန့ၣ်ဒီး ပကတဲတ့ၢ်မးလၢစးထီၣ်လၢပယီၤဟဲဟံးဆူၣ်တၢ်စိတၢ်ကမီၤ ဝံၤအလီၢ်ခံန့ၣ် အဝဲတဲဝဲဒၣ်လၢ အောင်ဆန်းစုကြည် ဒီးပှၤသ့ၣ်တဖၣ်န့ၣ်မ့ၢ်ပှၤလၢ မၤကဘျံးမၤကဘျၣ်တၢ်ခီၣ်ရ့မဲတဘျီညါအံၤ အဃိသတးဒီးသုဝဲသ့ၣ်တဖၣ်န့ၣ် အိၣ်ဒီးတၢ်မၤနၢၤန့ၣ်လီၤ. နီၤ ဒီးဖဲ 21 သီဖဲမဟါတနံၤတလဲၤလဲၤန့ၣ် နီၤ ပနၢ်ဟူဘၣ်တၢ်ကစီၣ် နီၤ လၢပှၤလၢအဘၣ်ထွဲဘၣ်ဃးလိာ်သးဒီး တၢ်ရ့မဲသ့ၣ်တဖၣ်အကမံးတံာ်န့ၣ် အသုဝဲသ့ၣ်တဖၣ်ပာ်ဖျါထီၣ်ဝဲဒၣ်လၢ နီၤ ကမံးတံာ်အသီတဖုလၢပယီၤသုးပာ်ထီၣ်အသီသံၣ်ဘှဲတဖုအံၤန့ၣ် နီၤ ဃုကျဲတဲဝဲဒၣ်လၢကမၤလီၤမၢ်ကွံာ်ဝဲဒၣ် NLD အ party တခါအံၤ ယိၤတၢ်ကတိၤသူဝဲဒၣ်လၢ ยุบพรรค နီၤ ခီပညီ party တခါအံၤန့ၣ် မ့ၢ်မၤတၢ်ကမၣ်န့ၣ် နီၤ ထံကီၢ်တၢ်သိၣ်တၢ်သီအိၣ်ဒီးတၢ်စိတၢ်ကမီၤလၢကဖၠူးကွံာ်ဝဲဒၣ် party တခါအံၤန့ၣ်လီၤ. အခီပညီန့ၣ် နီၤ ကမံးတံာ်လၢအဘၣ်ထွဲဘၣ်ဃးလိာ်သးဒီးတၢ်ရ့မဲလၢအသီသံၣ်ဘှဲတဖုလၢပယီၤသုးပာ်ထီၣ်အံၤန့ၣ် အဝဲဃုထံၣ်ဝဲဒၣ် NLD အတၢ်ကမၣ် ဒီးလီၤဂာ်ဘၣ်ယၤလၢတဲဝဲကဖၠူးကွံာ်ဝဲဒၣ် NLD party န့ၣ်လီၤ. အခီပညီန့ၣ်ဒီး ပကတဲတ့ၢ်မးလၢပယီၤသုးဃုကျဲကိးဘိဒဲးလီၤ. ဒ်သိးဒီး ပှၤလၢအကဲထီၣ်တၢ်ဆူၣ်တၢ်မဲလၢအသုဝဲသ့ၣ်တဖၣ်အဂီၢ်န့ၣ် အဒိၣ်ကတၢၢ်န့ၣ် ဒ်သိးဒီး NLD အ party ဒ်သိးဒီးကလုာ်ဒူၣ်လၢအကၠီၤတၢ်စုကဝဲၤသ့ၣ်တဖၣ် ခဲလၢာ်ခဲဆ့န့ၣ် မ့ၢ်တၢ်လၢအကဲထီၣ်တၢ်ဆူၣ်တၢ်မဲလၢပယီၤသုးသ့ၣ်တဖၣ်အဂီၢ်န့ၣ်လီၤ. အဃိသတးန့ၣ် အသုဝဲကဘၣ်မၤဟးဂူာ်ဟးဂီၤ မၤလီၤပှီၢ်ကွံာ်ဝဲဒၣ်န့ၣ်လီၤ. အန့ၣ်မးန့ၣ်နီၤ မ့ၢ်အိၣ်ကထဲ အသုဝဲဒၣ်အသုးတဖုန့ၣ် နီၤ ကပၢဘၣ်က့ၤတၢ်အ့အ့စ့စ့ နီၤ ကီၢ်တဘ့ၣ်န့ၣ် ကအိၣ်က့ၤထဲသုးလီၤ. နီၤ ကအိၣ်က့ၤထဲသုးလီၤ. ပဒိၣ်ပပှၢ်တအိၣ်လၢၤဘၣ် ဆိကမိၣ်သး နီၤ ပှၤသဝီဖိနာ်က့ၤတူၢ်တကဲဘၣ် ပှၤသဝီဘၣ်စံၣ်လီၤ. နီၤ ပှၤစံၣ်လဲၤလူၤလံခဲခါအံၤန့ၣ် အဃိသတးဒီးအဝဲန့ၣ်ဒီး မ့ၢ်ဝဲဒၣ်တၢ်ကစီၣ် လၢတနၤညါအံၤ လၢ Manager Online ပာ်ဖျါထီၣ်ဝဲဒၣ်ဒီးယဒုးသ့ၣ်ညါကဒါက့ၤ တမူတကိးသ့ၣ်တဖၣ်န့ၣ်လီၤ. နီၤ တၢ်ဂ့ၢ်လၢအရ့ဒိၣ်ကတၢၢ်န့ၣ် မ့ၢ်ဒၣ်ကခ့ၣ်အသုးသ့ၣ်တဖၣ် နီၤ နုာ်လီၤ ခးဝဲဒၣ်ပယီၤ နီၤ အသုးတၢ်လီၢ်လၢအအိၣ်ဘူးလိာ်သးဒီး တၢ်ခူၣ်လၢလၢ်သ့ၣ်တဖၣ်အလီၢ်န့ၣ်လီၤ. ဒီးဒ်သိးယတဲမုၢ်ကီၢ်န့ၣ်လီၤ ယဆိကမိၣ်လၢ ကခ့ၣ်သုးန့ၣ် တိာ်ပာ်ဝဲဒၣ်လၢကမၤဟးဂီၤကွံာ်ဝဲဒၣ်ပယီၤအမုၢ်ကျိၤဝဲၤကွာ်ဖဲန့ၣ်သ့ၣ်တဖၣ် နီၤ ဒ်သိးဒီးတၢ်ခူၣ်ထုးထီၣ်ဆါလၢလၢ်သုတန့ၢ်သုတသ့လၢၤတဂ့ၤအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ် နီၤ ဒုးသ့ၣ်ညါတမူတကိးသ့ၣ်တဖၣ် လၢမုၢ်တနၤညါအံၤန့ၣ်လီၤ. တၢ်ဘျုးလီၤ.